ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ် 16 သီနီၤ 2022 နံၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ယကတဲဘၣ်တၢ်ကစီၣ်ဒီးလၢသုးက့လွံၢ်လီၢ်ကဝီၤနီၤ တၢ်ခးဝဲဒၣ်ဒုၣ်ဒါသုးမီၤစိရိၤလၢဟဲအိၣ်ခိးဝဲဒၣ်တၢ်ဘံၣ်တၢ်ဘၢ ဒီးအကါတခိၣ်နီၤ ဒုၣ်ဒါသုးမီၤစိရိၤသံဝဲအဂၤ 10 တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်နီၤ တဝဲဒဝဲၢ်ကီၢ်ဆၣ်ကအိၣ်ဝဲလၢ GTC ကၠိနီၤ GTC ကၠိန့ၣ် ဆိကမိၣ်ကဘၣ်မ့ၢ်ဝဲဒၣ်လၢအဝဲဒၣ် engineer ကၠိနီၤ တဲဝဲဒၣ်ဒုၣ်ဒါသုးမီၤစိရိၤ အကါတခိၣ်နီၤ အဝဲဒၣ်ဟဲထီၣ်ဝဲဒၣ် ဒီးနီၤ ဒုၣ်ဒါသုးမီၤစိရိၤလၢဟံးဝဲတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ပှၤနုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤသံဝဲဒၣ် အဂၤ 10 နီၤ မ့ၢ်ဝဲလၢဒဝဲၢ် အဝဲဒၣ်တၢ်ဒုးစဲးပြဲးအသုးကရၢမ့ၢ်လၢ DGRF နီၤ ပှၤဘၣ်မူဘၣ်ဒါတဂၤ တဲပျးဝဲဒၣ်ယၤကိာ်တၢ်ကစီၣ်သန့န့ၣ်လီၤနီၤ. ဖဲလါစဲးပထ့ဘၢၣ် 15 သီ ဂီၤခီ 7 နၣ်ရံၣ် 15 မံးနံးအဆၢကတီၢ်နီၤ ဖဲလၢ ဟးလံကွ့ၢ်နီၤ ဟးလံကွ့ၢ်န့ၣ် ခီမ့ၢ်ဝဲဒၣ်ကျဲဒၢက့ၢ်မနီၤ ဟးလံကျဲဒၢက့ၢ်တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤအခိၣ်နီၤ ဝူကၠံမး အကိတိာ်ခိၣ် အကဟဲထီၣ်ဝဲဒၣ်အဃိန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲလဲၤအိၣ်ခိးဝဲဒၣ်ကျဲတၢ်ဘံၣ်တၢ်ဘၢဒီးဟဲလီၤဝဲဒၣ်ဒီးအဝံၤကိကါတခိၣ်နီၤ. ကန့ၣ်အဃိန့ၣ် ပှၤဆီခးဝဲဒၣ်ဒီး sniper န့ၣ် သံဝဲဒၣ်လွံၢ်ဂၤန့ၣ် တၢ်လီၢ်တတီၤန့ၣ် ဒီးပှၤခးဒီး sniper ဝံၤဘျီန့ၣ် ဒုၣ်ဒါသုးမီၤစိရိၤန့ၣ် အသုးသ့ၣ်တဖၣ်ထးဟဲနုာ်လီၤဒီးဖဲန့ၣ်ဒီး တၢ်ဒုးဆဲးကဲထီၣ်ဝဲဒၣ်ဒီး တၢ်ခးလိာ်သးကဲထီၣ်ဖဲန့ၣ်ဒီး ဒုၣ်ဒါသုးမီၤစိရိၤန့ၣ် သံထီၣ်ဝဲတဂၤ ဒီးဘၣ်ဒိဝဲဃုဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တနံၤဃီဖဲန့ၣ် မုၢ်ဃ့ၢ်လီၤ 12 နၣ်ရံၣ် မုၢ်ထူၣ်ထီၣ်ဆၢကတီၢ်မနီၤ ဖဲဝဲဒၣ် GTC ကၠိ တၢ်လီၢ်န့ၣ်နီၤ ဒုၣ်ဒါသုးမီၤစိရိၤအခိၣ်ဒိၣ်မနီၤ အဝူကၠံမနီၤ အကိတိာ်ခိၣ်တဂၤန့ၣ် ဟဲထီၣ်ဝဲဒၣ်လီၤနီၤ. ကန့ၣ်အဃိန့ၣ် ပှၤလဲၤနုာ်လီၤခးဝဲဒၣ်ဖဲဒုၣ်ဒါသုးမီၤစိရိၤလၢ အဟံးန့ၢ်ဝဲတၢ်ဘံၣ်တၢ်ဘၢလၢ အဝူကၠံကဟဲထီၣ်ဝဲဒၣ်န့ၣ်မနီၤ ပှၤခးကၠိဝဲဒီး 79 အဝဲဒၣ် 79 ယန့ၣ်ခးဒီးဝဲဒၣ် 80 မမနီၤ 81 တမ့ၢ်နီၤ 80 မမကွဲးနီၤ ကျိဖးဒိၣ်သ့ၣ်တဖၣ်န့ၣ်နီၤ ခးဝဲဒၣ်ဖဲန့ၣ်ဃီ ဒုၣ်ဒါသုးမီၤစိရိၤန့ၣ် ထးသံဒီးဖဲန့ၣ်ယဲၢ်ဂၤနီၤ အိၣ်ဝဲဒၣ်ဒီး ဒီးဒုၣ်ဒါသုးမီၤစိရိၤန့ၣ် ဘၣ်ဒိဝဲဒၣ်အဂၤ 10 အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝူကၠံအကိတိာ်ခိၣ်န့ၣ် ဟဲထီၣ်န့ၣ် မ့ၢ်ကိတိာ်ခိၣ်လၢဖဲတၢ်တကလုာ်န့ၣ် သ့ၣ်ညါဘၣ်နီၤ ကမ့ၢ်လၢ အဝူကၠံကမ့ၢ်လၢ ဘၣ်မူဘၣ်ဒါဖဲန့ၣ်နီၤ စက်ပျိုးရေးဝန်ကြီး အလၢ နယ်ခြား ဖွံ့ဖြိုးရေးဝန်ကြီး တဂၤဂၤမနီၤ တၢ်ဟဲထီၣ်ဖဲန့ၣ်အဃိန့ၣ် ဖဲဂီၤခီ 6 နၣ်ရံၣ် တချုးလၢ 6 နၣ်ရံၣ်အဆၢကတီၢ်ဘၣ်န့ၣ် တၢ်လီၢ်ဟီၣ်ကဝီၤဖဲန့ၣ် ဒုၣ်ဒါသုးမီၤစိရိၤန့ၣ် ဆးလီၤပာ်ဝဲတၢ်ဘံၣ်တၢ်ဘၢမနီၤ ဒီးဖဲဟးလံကျဲဒၢက့ၢ်နီၤ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ် 15 ဂၤဒၣ် တၢ်န့ၣ်အဃိန့ၣ် တၢ်တတီၤ 15 ဂၤန့ၣ် ပလဲၤဆီခးဒီး sniper ဖဲန့ၣ်နီၤ တဘျီန့ၣ် ဟဲထီၣ်ဝဲဒၣ်ဒီး ဝံၤကိကါတခိၣ်နီၤ ဟဲထီၣ်ဝဲဒီးဝံၤကိကါတခိၣ်ဘျီ ဟဲထီၣ်ဝဲ ဟဲထီၣ်လၢကါပူၤန့ၣ် အိၣ်ပှၤအိၣ် 10 နီၤ ပှၤဂၤ 10 န့ၣ် ပှၤဆီခးဒီး sniper ဖဲန့ၣ်ဒီး ကန့ၣ်အဃိန့ၣ် နီၢ်နီၢ်န့ၣ် တဲဝဲဒၣ် စးကလဲၤခးဝဲဒၣ်လၢပှၤအိၣ်ဆ့ၣ်နီၤ လၢပှၤအိၣ်ခိးဝဲဒၣ်တၢ်ဘံၣ်တၢ်ဘၢကါသ့ၣ်တဖၣ်မနီၤ ဘၣ်ဆၣ်သနာ်က့ ကါဝံၤကိဟဲထီၣ်ဆိအဃိန့ၣ် ကွၢ်ကၠိဖျါမုၢ်နီၢ်ဃိန့ၣ် ခးဝဲဒၣ် sniper ဖဲန့ၣ်ဒီး အတၢ်သံဝဲဒၣ်န့ၣ်လီၤနီၤ. ဒီးလၢ အအိၣ်ခိးတၢ်ဘံၣ်တၢ်ဘၢသ့ၣ်တဖၣ်နာ်က့န့ၣ် ဟဲဝဲတံၢ်အဝဲသ့ၣ်မနီၤ ဟဲဝဲတံၢ်ဝဲဒၣ် တၢ်ပၢဆှၢကရူၢ်သ့ၣ်တဖၣ်နာ်က့ ပှၤသ့ၣ်ညါလၢအဝဲဒၣ် အအိၣ်လံ အဝဲအိၣ်ခိးတၢ်ဘံၣ်တၢ်ဘၢသ့ၣ်ညါလံမနီၤ ပှၤအိၣ်ခိးဝဲဒၣ်ပှၤအိၣ်လၢ radio ဝဲလၢဟဲနုာ်ဝဲတံၢ်ဃီန့ၣ် တၢ်ခးလိာ်သးဖဲန့ၣ် ကဲထီၣ်ဝဲဒၣ်တၢ်ဒုးကဲထီၣ်ဝဲဒၣ် ဖးယံၤဖိညါန့ၣ်လီၤနီၤ. တၢ်ခးလိာ်သးဖဲန့ၣ် တၢ်သံဝဲတဂၤမး ဒုၣ်ဒါသုးမီၤစိရိၤန့ၣ် သံဝဲတဂၤနီၤ. ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဒၣ်အီၣ်ဝဲစ့ၢ်နီၤ တၢ်မၤ သ့ၣ်ညါလီၤတံၢ်ဒံးဘၣ်နီၤ အသံနာ်က့န့ၣ် သ့ၣ်ညါလီၤတံၢ်လၢသံဝဲတဂၤလီၤနီၤ. ဒီးလၢမုၢ်ဆါခီ 12 နၣ်ရံၣ်အဆၢကတီၢ်န့ၣ် တဲအကိတိာ်ခိၣ်တဂၤန့ၣ် ဟဲထီၣ်ဝဲဖဲ GTC ကၠိမနီၤ ဟဲထီၣ်ဝဲတုၤဖဲန့ၣ်အဆၢကတီၢ်န့ၣ် ခးကၠိဝဲဒၣ်ဖဲတၢ်လီၢ်ဖဲန့ၣ်ဒီး 80 မမ န့ၣ် သၢဖျၢၣ်နီၤ ဒီး 79 မမ န့ၣ် 79 န့ၣ် ယဲၢ်ဖျၢၣ်နီၤ ယဲၢ်ဖျၢၣ်ဃုဖျၢၣ်ယဲၢ်န့ၣ် အိၣ်ဝဲဒၣ်န့ၣ် အလီၤတဲာ်ဘၣ်ဝဲဒၣ်ဖဲ နတဲကၠိအကရၢၢ်ပူၤတီတီယါအဃိန့ၣ် မ့ၢ်ဝဲဒၣ်လၢ GDRN နီၤ ပှၤဘၣ်မူဘၣ်ဒါတဂၤ တဲပၠးဘၣ်ဒၣ်ယၤကိာ်တၢ်ကစီၣ်သန့န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤမ့ၢ်အံၤ မ့ၢ်ဝဲလၢ Dawei Guerrilla Revolution Force နီၤ ခီပညီ DGRF နီၤ DGRF န့ၣ် အဝဲဒၣ်အထီန့ၣ် ကအိၣ်ဝဲလၢ Dawei Guerrilla Liberation Force နီၤ အသုးကရၢမနီၤ မ့ၢ်ဝဲလၢ Dawei ပကဖ အသုးဒ့ခံနီၤ အီၣ်အီသုးကျိၤ ထိၣ်မူသုးကျိၤနီၤ အသုးဒ့တၢ ပာ်ဖှိၣ်မၤသကိးဝဲဒၣ်ဖဲန့ၣ်ဒီး ကမျၢၢ်တၢ်တီတၢ်လိၤသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤက့ၤဝဲလီၢ်ခံန့ၢ်ဝဲဂ့ၤမ့ၢ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်တဘိနီၤ တဲဘၣ်ယမိၢ်ပှၢ်သရၣ်သမါန့ၣ်လီၤနီၤ. တၢ်ဒုးကစီၣ်လီၤဂာ်ဒီး တအိၣ်ဘၣ်နီၤ, အိၣ်လၢဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤလၢကျိဖးဒိၣ်လၢဒူသဝီပူၤန့ၣ် ဘၣ်ဒိဘၣ်ထံးဒူသဝီဖိနီၤ. ဒီးဖဲတၢ်ဒုးကဲထီၣ်ဖဲဖံ သုးက့ဃုလီၢ်ကဝီၤနီၤ, ဖဲမဟါပထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤ ဖဲကိးဝဲဒၣ်ယံာ်တယၢ်သုးကလၢၤဝံၤလီၢ်ခံဖံတဲ နိၣ်တကီ နိၣ်တကီ နိၣ်တကီတၢ်လီၢ်ဝဲဖဲန့ၣ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤခဲန့ၣ် အသုးကျိၤဟဲထီၣ်ဝဲဒၣ်နီၤ. အနီၣ်ဂံၢ်န့ၣ် ကအိၣ်ကး 200 ဘျဲၣ်ဘျဲၣ်ညါတဘျီဒီး ကဘီယူၤန့ၣ်ကဟဲခးလီၤတၢ်က့ၤ, ကဘီယူၤန့ၣ် helicopter နီၤ ဟဲခးလီၤတၢ်က့ၤန့ၣ်အဃိန့ၣ် ကမျၢၢ်ထံဖိကီၢ်ဖိဖဲသဝီဖဲန့ၣ်အပူၤ ထံဖဲန့ၣ်သ့ၣ်တဖၣ်န့ၣ် ဘၣ်စံၣ်ထီၣ်ကွံာ်လၢတၢ်ပူၤဖျဲးသးသမူလီၤအိၣ်ဝဲဒၣ် တၢ်ကစီၣ်ပာ်ဖျါအိၣ်တခါနီၤ. ဒီးဒုၣ်ဒါသုးမီၤစိရိၤလၢ ဟီၣ်ခိၣ်မဲာ်ဖံးခိၣ်တပၤန့ၣ် အသုးကျိၤန့ၣ် ဟဲထီၣ်ဝဲဒၣ် ဖးအါညါနီၤ, လၢတၢ်ဖီခိၣ်န့ၣ်ဟဲက့ၤတၢ်, ဒီးပှၤယါဖဲန့ၣ် ဖဲန့ၣ်တဲလၢ ဒုၣ်ဒါသုးမီၤစိရိၤလၢဒၣ်နုာ်လီၤလၢဟီၣ်ခိၣ်ကၠီၣ်တဲၣ်ပူၤသ့ၣ်တဖၣ်န့ၣ်မ့ၢ်နီၤ, ပှၤအိၣ်ခိးအခိၣ်လီၤ ပှၤဟးက့ၤလီၤန့ၣ် ယါဒီး drone န့ၣ် ပှၤခးဒီး drone န့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အါဂီၢ်နီၤ. ဖဲန့ၣ် တၢ်ဒုးကဲထီၣ်ဝဲ တၢ်ဒုးကစဲးကဲထီၣ်ဝဲဘၣ်ဖၢမုၢ်လီၤမ့ၢ်နီၤ, တၢ်ဒုးန့ၣ်ကစဲးကဲထီၣ်ဝဲဆူၣ်အိၣ်ဝဲဒၣ်န့ၣ်နီၤ, တၢ်ကစီၣ်ဖဲန့ၣ်ပာ်ဖျါတခါနီၤ. ဒီးယကတဲဘၣ်တၢ်ကစီၣ်တခါဒီးလၢ ကရ့ၣ်နံၤကီၢ်စဲၣ်နီၤ, ဒုၣ်ဒါသုးမီၤစိရိၤအပှၤသုးဖိဟဲပာ်လီၤဝဲတၢ်စုကဝဲၤတဂၤနီၤ, ဟဲကၠိဝဲကျိခံကျီၢ်နီၤ. ပှၤဟဲတၢ်လၢပှၤဟဲပာ်လီၤတၢ်စုကဝဲၤန့ၣ် ကဘၣ်ယၤကၠိဒီးကျိယၤန့ၣ် တနီၤနီၤတၢ်ဝဲ ဟဲဟ့ၣ်လီၤအသးနီၤ, တၢ်ဟဲဟ့ၣ်လီၤသးဘၣ်ဆၣ်နာ်က့န့ၣ် အဝဲဒၣ်ကျိတဝၢ်တပာ်ဘၣ်အိၣ်က့နီၤ, ဘၣ်တနီၤန့ၣ် တၢ်လၢနဟ့ၣ်လီၤသးလီၤန့ၣ် နကျိဘၣ်ပာ်ဝဲန့ၣ် မ့ၢ်တပာ်ဝဲဒၣ်နအသ့ဘၣ်နီၤ. တဲဝဲဒၣ် ခီဖျိလၢ ဒုၣ်ဒါသုးမီၤစိရိၤအသုးကိးပူၤန့ၣ်မ့ၢ်နီၤ, ခီဖျိလၢအဝဲဒၣ်ဆီၣ်တံၢ်မၤနၢၤဝဲဒၣ်အပှၤသုးဖိအါအဃိန့ၣ်, အပှၤသုးဖိလၢပှၤသးစၢ်ဖိသ့ၣ်တဖၣ်မ့ၢ်နီၤ, အဝဲဒၣ်ဟဲစိာ်ဝဲဃုာ်ဒီးတၢ်စုကဝဲၤနီၤ, ဟဲပာ်လီၤဝဲတၢ်စုကဝဲၤလၢ KNDF နီၤ, ကရ့ၣ်နံၤတၢ်ထူၣ်ဖျဲးသုးမုၢ်ဒိၣ်, ကရ့ၣ်နံၤတၢ်ဒီသဒၢသုးမုၢ်ဒိၣ်နီၤ, အအိၣ်နီၤ တၢ်ကစီၣ်ပာ်ဖျါ ကရ့ၣ်နံၤကီၢ်စဲၣ်အကိပူၤနီၤ, ဒုၣ်ဒါသုးမီၤစိရိၤအပှၤသုးဖိလၢအသးစၢ်ဖိသ့ၣ်တဖၣ်မ့ၢ်နီၤ, အသးစၢ်ဖိတဂၤနီၤ, ဟဲစိာ်ဃုာ်ဝဲတၢ်စုကဝဲၤကျိန့ၣ်ခံခိၣ်နီၤ, ဒီးကျိချံန့ၣ် 200, ဟဲနုာ်လီၤဝဲလၢ ကရ့ၣ်နံၤတၢ်ဒီသဒၢသုးမုၢ်ဒိၣ်အစုပူၤနီၤ, မ့ၢ်လၢ KNDF သုးရ့ၣ်ခံနီၤ, ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤတၢ်အိၣ်ဝဲလၢကယၤသးယၤစခါနီၤ, အိၣ်ဝဲလၢကယၤသးယၤအသုးကလၢၤတၢ်လီၢ်တတီၤန့ၣ် လီၤဘၣ်ဝဲမူဒါဖဲန့ၣ်မ့ၢ်နီၤ, ဒုၣ်ဒါသုးမီၤစိရိၤအပှၤသုးဖိတဂၤန့ၣ် အနံၣ်အိၣ်ဝဲဒၣ် 19 နံၣ်လီၤနီၤ, တၢ်အိၣ်ဆူၣ်န့ၣ်ဖိသၣ်ဖိလီၤမ့ၢ်နီၤ. ကန့ၣ်အဃိန့ၣ် ခီဖျိလၢဒုၣ်ဒါသုးမီၤစိရိၤအသုးကလၢၤကိးပူၤန့ၣ် မၤအၢမၤနးဝဲဒၣ် အပှၤသုးမုၢ်သံၣ်ဘိနီၤ, မၢအီၣ်ဝဲဒၣ် မၢဆူၣ်မၢစိးဝဲယါန့ၣ်အဃိန့ၣ် အပှၤသုးမုၢ်သံၣ်ဘိသ့ၣ်တဖၣ်လၢအတူၢ်ဝဲတကဲဘၣ်သ့ၣ်တဖၣ်န့ၣ် ဒီးပှၤသုးဖိတဂၤန့ၣ် စးထီၣ်ဖဲမဟါလါစဲးပထ့ဘၢၣ် 2 သီနီၤ, ဟဲစိာ်ဃုာ်ဝဲတၢ်စုကဝဲၤဒီး ဟဲနုာ်လီၤအိၣ်ဝဲဒၣ်လၢ KNDF အစုပူၤန့ၣ်လီၤနီၤ. ဖဲကယၤသးယၤစခါ ဒုၣ်ဒါသုးမီၤစိရိၤအသုးကရၢန့ၣ် ဖဲလါစဲးပထ့ဘၢၣ် 2 သီအဆၢကတီၢ်န့ၣ် ဒုၣ်ဒါသုးမီၤစိရိၤအပှၤသုးဖိတဂၤဘၣ်လၢအလီၤဘၣ်မူဒါလၢအခိးက့ဆၢကတီၢ်နီၤ, အလဲၤခိးဝဲဒၣ်က့ဆၢကတီၢ်န့ၣ်နီၤ, ကၠိဟဲထီၣ်ကၠိဃုာ်ဝဲဒၣ်ဒီး MA3 ကျိတခိၣ်နီၤ, 79 ကျိတခိၣ်နီၤ, ကျိခံခိၣ်မးဒီး အကျိချံန့ၣ် ဖျၢၣ် 200 ဟဲပာ်လီၤဝဲတၢ်စုကဝဲၤလၢ KNDF သုးရ့ၣ်ခံ အအိၣ်နီၤ, ဟဲစံၣ်ထီၣ်ဝဲဒၣ်န့ၣ်နီၤ, သ့ၣ်ညါဘၣ်န့ၣ်လီၤနီၤ. ခဲအံၤန့ၣ် ဒုၣ်ဒါသုးမီၤစိရိၤအပှၤသုးဖိတဂၤန့ၣ် ပပာ်အီၤလၢတၢ်ဘံၣ်တၢ်ဘၢအလီၢ်ဂ့ၤဘၣ်ဝဲန့ၣ်လီၤနီၤ. ကန့ၣ်အဃိန့ၣ် ကရ့ၣ်နံၤ ဒုၣ်ဒါသုးမီၤစိရိၤလၢအဟဲဟ့ၣ်လီၤသး ဟဲနုာ်လီၤဝဲလၢကရ့ၣ်နံၤ ကမျၢၢ်အဟုလၢ်မးနီၤ, ယ့ၣ်ကွ့မးနီၤ, ဟဲနုာ်လၢအဟုလၢ်စုပူၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ကွၢ်ထွဲဝဲအခံဂ့ၤဂ့ၤဘၣ်ဘၣ်ဒီး ထုးထီၣ်ရၤဝဲတၢ်ကစီၣ်ဒီး ဒုးသ့ၣ်ညါဘၣ်ဝဲဒၣ်န့ၣ်လီၤနီၤ. လၢဝဲဒၣ်ကရ့ၣ်နံၤ အဟုလၢ်ပူၤမး ဒုၣ်ဒါသုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် မ့ၢ်ဘၣ်သးလၢဟဲဃ့ၢ်ထီၣ် ဟဲဃ့ၢ်ထီၣ်ဂ့ၤနီၤ, ပှၤလၢဟဲဃ့ၢ်ထီၣ်ဟဲအိၣ်ကဒုသးလၢဝဲဒၣ် ကရ့ၣ်နံၤသုးမုၢ်ဒိၣ်အဟုလၢ်ပူၤသ့ၣ်တဖၣ်န့ၣ်မးနီၤ အိၣ်ဝဲဒၣ်ဒီးနီၤ, ပှၤလၢကဟဲထီၣ်ဝဲဒံးဝဲသ့ၣ်တဖၣ်န့ၣ် ကရ့ၣ်နံၤတၢ်ဒီသဒၢသုးသ့ၣ်တဖၣ်န့ၣ် မ့ၢ်ဘၣ်သးဟဲမး ဆဲးကျိးဘၣ်လၢ်ဒီးကရ့ၣ်နံၤတၢ်ဒီသဒၢသုးသ့ဝဲဒၣ်န့ၣ်နီၤ, ဒုးသ့ၣ်ညါဘၣ်ဝဲဒၣ်န့ၣ်လီၤနီၤ. အဝဲမ့ၢ်လၢကရ့ၣ်နံၤကီၢ်စဲၣ် ဒုၣ်ဒါသုးမီၤစိရိၤအပှၤသုးဖိတဂၤ ဟဲပာ်လီၤဝဲတၢ်စုကဝဲၤ ဟဲနုာ်လီၤဝဲလၢ ကရ့ၣ်နံၤသုးမုၢ်ဒိၣ်အဟုလၢ်ပူၤမးနီၤ, ဘၣ်တဲယၤန့ၣ်မးနီၤ, ယ့ၣ်ကွ့မးနီၤ, လၢအဟုလၢ်ပူၤယါန့ၣ် ဟဲအိၣ်ခိးက့ၤသးလၢကရ့ၣ်နံၤသုးမုၢ်ဒိၣ်အဟုလၢ်ပူၤနီၤ, ဟဲမၤဂ့ၤသကိးက့ၤတၢ်, မ့ၢ်တၢ်ကစီၣ်လီၤဂ့ၤနီၤ, တဘၣ်ဒုးအီၤဘၣ်, အဝဲဟဲထီၣ်ပှၤတဂၤဟဲထီၣ်တၢ်မံၤနီၤ, ပဟဲလီၤခိၣ်ဖးတတဲဘၣ်နီၤ, ဟဲစိာ်ကျိခံကျီၢ်ညါနီၤ, ကျိဃီန့ၣ်ဒီး 79 တကျီၢ်ဒီး MA3 တကျီၢ်မး, 79 ဒီး ပှ့ၤကဒိၣ်မ့ၢ် MA3 ဒံးဧါ, ကျိဖးဒိၣ်ယံၤမးနီၤ, တၢ်မ့ၢ်အချံတပာ်ဖျါ တပာ်ဖျါကျိချံန့ၣ် ဖျၢၣ် 200 ကမ့ၢ်လၢ အဒၣ် MA3 ကျဲန့ၣ် ယဲၢ်ဖီယဲၢ်ဃုအကျိချံလီၤယံၤဘၣ်နီၤ, မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒီးတဟါညါအံၤ ယကတဲဘၣ်ယတၢ်ကစီၣ်ခံဘိအံၤလီၤနီၤ. ဒီးစံးဘျုးပက့ၤမိၢ်သရၣ်သမါလၢကီၢ်ယတၢ်ကစီၣ်ဆူလၢကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. အဝဲကတဲဘၣ်ဘၣ်ယၤမိၢ်ပှၢ်သရၣ်သမါတနံၤညါအံၤ ဆဲကနၣ်ဟးထီၣ်လၢ 81 နီၤ, တဲဝဲဒၣ် 81 နံၣ်, မ့ၢ်ပှၤလၢအဒိဆဲကလၢ်ဒီး မ့ၢ်တသ့ၣ်ညါဘၣ်ဒီး ယတဲဘၣ်ဘၣ်လိာ်ဘၣ်မုၢ်ခါအံၤမးနီၤ, ထိတမံၤဟဲတမံၤလီၤနီၤ, ဟဲဝဲလၢ 81 နီၤ, 81 နီၤ, တၢ်ဘျုးလီၤနီၤ, တၢ်ဘျုး.